နၤလၢအဂ့ၤ တမူတကိးတဘျီကဒီးနီၤ အဝဲ တၢ်တခါအံၤကဘၣ်ဟဲပာ်ဖျါထီၣ်ကဒီးပှၤလၢအဆှၢဃီၤတၢ်မၤဘူၣ်အမံၤဒ်လီၤနီၤ. အဝဲဒၣ်ပှၤဆှၢဃီၤတၢ်မၤဘူၣ်တဂၤအံၤနီၤ အမံၤဝဲဒၣ်လၢကၢဖံ, မုၢ်ဂၤကၢဖံ, ဒီးအဝဲဒၣ်ဆှၢဃီၤဝဲဒၣ်လၢညါတဘျီလံ. လၢညါတဘျီန့ၣ်ဒီး အဝဲဒၣ်ဆှၢဃီၤတၢ်မၤဘူၣ်န့ၣ် ယလဲၤဟ့ၣ်လီၤဝဲဒၣ်လၢကွံလီၤဖျိ ဘုသးအတဲ 10 အဂီၢ်တၢ်တဘျီန့ၣ် အဃိသတးဒီး မုၢ်ဂၤကၢဖံထံၣ်ဝဲဒၣ်ဝံၤဘျီန့ၣ်ဒီး အဝဲဒၣ်ဘၣ်ဒီးကတယာ်ဝဲဒၣ်လၢ ဒုးအီၣ်ထဲဘုသးဒုးဘၣ်ဒီးတပ့ၢ်ဘၣ်. အဃိသတးဒီးတဝီညါအံၤ အဝဲဒၣ်ဆှၢဃီၤဝဲဒၣ်စ့ကဒီး မၢယလဲၤပှ့ၤန့ၢ်ဝဲဒၣ် တၢ်အီၣ်သ့ၣ်တဖၣ်နီၤ လၢကွံလီၤဖျိတၢ်ဆါဟံၣ်အဂီၢ်န့ၣ်လီၤ. အဝဲဒၣ်ဆှၢဃီၤသကိးဝဲဒၣ်ဒီးအသကိးတဂၤနီၤ, တိခိၣ်တဂၤန့ၣ်နီၤ မုၢ်ဂၤကၢဖံနီၤ ကိးလၢဖံကၢ, ခံဂၤတဂၤဟီန့ၣ်ဒီးဖံလူၣ်, အဝဲဆှၢသကိးဝဲဒၣ် အသကိးခံဂၤနီၤ ဖံကၢဒီးဖံလူၣ်, အဝဲဒၣ်ခံဂၤန့ၣ် တဲဝဲဒၣ်အိၣ်ဘူးလိာ်သးလီၤနီၤ အိၣ်ဝဲဒၣ်ဝ့ၢ်န့ၣ် Bergen, ဝ့ၢ် Bergen လၢကီၢ်နီၣ်ဝ့နီၤ, အဝဲဒၣ်ဆှၢဃီၤဝဲဒၣ်စ့လၢမၤဟါလံနီၤ ဘၣ်ဆၣ်နာ်က့လဲၤထုးထီၣ်ဖဲမဂီၤ ဖဲမဆါ, အဝဲဒၣ်ဆှၢဃီၤဝဲဒၣ်စ့န့ၣ် လီၤလၢလၢစ့ယိၤန့ၣ် 6869 ဘးဒီး 52 စတၢၣ်, 52 စတၢၣ်န့ၣ် ပှၤဟ့ၣ်ယၤထီၣ်တဘး, ဟ့ၣ်ယၤတဘးအဃိသတးဒီး ကဲဝဲဒၣ်စ့န့ၣ် ယလဲၤဟံးန့ၢ်ဝဲဒၣ်ဖဲ မဆါန့ၣ် 6870, 6870 န့ၣ် အဝဲဒၣ် မုၢ်ဂၤကၢဖံန့ၣ် အဝဲဒၣ်မၢလီၤဃာ်ယၤလၢတဲဝဲမၢလဲၤပှ့ၤ ညၣ်ဒၢသိဒီးပဲဘီန့ၣ် ခဲလၢာ်န့ၣ် ယဲၢ်မၢပှ့ၤ, ယဲၢ်မၢပှ့ၤ မၢလဲၤဟ့ၣ်လီၤဝဲဒၣ် ကွံလီၤဖျိတၢ်ဆါဟံၣ်အဂီၢ်နီၤ, ဒီးမ့ၢ်ဝံၤဘျီန့ၣ် စ့ဆူမဲာ်ညါတမၢန့ၣ် မၢလဲၤပှ့ၤဝဲဒၣ် အံသၣ်ထံန့ၣ် ယဲၢ်ပီပှ့ၤတဲဝဲဒၣ် ဒီး အဂၤသ့ၣ်တဖၣ်ဒီး ကသံၣ်ကသီသ့ၣ်တဖၣ်ဒီး ယဲၢ်ပီပှ့ၤကဒီး အခီပညီန့ၣ် ကဲဝဲဒၣ် တၢ်အီၣ်ပှ့ၤန့ၣ် ယဲၢ်မၢ, ကသံၣ်ပှ့ၤန့ၣ် တမၢ, ကဲဝဲဒၣ်ခဲလၢာ်န့ၣ် ဃုမၢ, ဃုမၢန့ၣ် အစ့န့ၣ် အိၣ်ပိၢ်က့ၤဝဲဒၣ် 870, အဃိသတးဒီးတၢ် 870 န့ၣ် တဲဝဲဒၣ် အဝဲဒၣ်မၢလီၤလၢမၢဟ့ၣ်လီၤယၤ လၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဃိသတးဒီး ယဆိကမိၣ်သးလၢ ဆူမဲာ်ညါတသီခံသီ ယကလဲၤပှ့ၤန့ၢ်အဝဲဒၣ်ကွံလီၤဖျိတၢ်ဆါဟံၣ်အတၢ်အီၣ်, ကွံလီၤဖျိန့ၣ်လၢကညီကီၢ်တခီ, မ့ၢ်သ့ဃီန့ၣ် ယဆိကမိၣ်သးလၢ ယအဲၣ်ဒိးလဲၤတုၤလၢယကစၢ်စ့ၢ်ကီး, ယကနၣ်ဒီးပှၤတဲဝဲဒၣ်အိၣ် ကဘၣ်လဲၤကဘၣ်တနၣ်ရံၣ်ကျဲဧါ, ဒီးလၢယိၤကီၢ်ဆၢဒီးနုာ်လီၤလၢကညီကီၢ်ပူၤတခီန့ၣ်, ဒ်န့ၣ်အဃိသတးဒီး ယကဘၣ်ကွၢ်ဒံးနီၤ, ကျိၣ်စ့မ့ၢ်အိၣ်တ့ၢ်တနီၤဒီး ယဆိကမိၣ်သးလၢ ကဘၣ် ပကတဲယၤလၢ ယဆိကမိၣ်သးလၢ ယအဲၣ်ဒိးလဲၤဒံးအတုၤမ့ၢ်နီၤ, အဃိသတးဒီးန့ၣ်ဒီး ဆူမဲာ်ညါတသီခံသီ ယကလဲၤပှ့ၤတၢ်အီၣ် ဒီးယကလဲၤပှ့ၤကသံၣ်လၢလီၤလၢဝဲဒၣ်ခဲလၢာ်န့ၣ် စ့ဃုမၢအပှ့ၤ, ဒ်သိးဒီးပှၤစ့ကစၢ် မုၢ်ဂၤကၢဖံဒီး မုၢ်ဂၤလူၣ်ဖံလူၣ်, ဖံကၢဒီးဖံလူၣ်မၢလီၤဃာ်ဝဲဒၣ်အသိးန့ၣ်, အဃိသတးဒီးန့ၣ်ဒီး အဝဲန့ၣ်ပစံးဘျုးဘၣ် ဖံကၢဒီးဖံလူၣ်ဒိၣ်မး လၢဆှၢသကိးဝဲဒၣ်တၢ်မၤဘူၣ်လၢတၢ်တဘျီညါအံၤ ကဲထီၣ်ဝဲဒၣ်တၢ်မၤစၢၤလၢ တၢ်အိၣ်ဆူၣ်အိၣ်ချ့တၢ်ဆါဟံၣ် ကွံလီၤဖျိတၢ်ဆါဟံၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး ကမၤကတၢၢ်က့ၤ video ထဲအံၤပာ်စၢၤလီၤ. တၢ်ဘျုးလီၤ.